Hello အိၣ်ဆူၣ်အိၣ်ချ့နီၤ ကိးဂၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤအသီတဘျီလၢလါ September 26 သီ 2024 နီၤ ဟါလီၤခီတၢ်ကစီၣ်ခံဘိတဘိလၢယအိၣ် ပကတဲလိာ်သးတၢ်ကစီၣ်တၢ်ပိာ်ထွဲမဟါလၢ ပတဲဝဲဒၣ်ဘၣ်ဃးလၢတရူးခးဝဲဒၣ် ICBM ပမၤန့ၢ်အါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတစဲးဖိ ဘၣ်မနုၤလဲၣ် ပမ့ၢ်တဲဝဲဒၣ်ဘီမုၢ်အဒိၣ်အထီသ့ၣ်တဖၣ်တၢ်ဟူးတၢ်ဂဲၤန့ၣ် မ့ၢ်တၢ်လၢအရ့ဒိၣ်လီၤ. ဒီး နံၣ်ညီနုၢ်ယတဲဝဲဒၣ် global news ပှၤထံဒိၣ်ကီၢ်လဲၢ် ပှၤထံဂုၤကီၢ်ဂၤတၢ်ကစီၣ်အသိးဒီး အအိၣ်တၢ်တကျးအံၤလီၤနီၤ. အမ့ၢ်ဟဲပၢၢ်လီၤဟဲဖျိးလီၤဒီး ပတဲန့ၢ်လိာ်သးလီၤ. ဒီးတၢ်လၢတရူးန့ၣ် အဝဲ အစုမ့ၣ်ခီၣ်မ့ၣ်သ့ၣ်န့ၣ် အိၣ်ဘၢဒ်သိးသၣ်မံညီလီၤ တပီပာ်ဖျါဝဲဘၣ်. ဒီးမ့ၢ်တဲတဘျီညါဒီး ခီဖျိသးလၢထံကီၢ်တၢ်အိၣ်သးဆံးန့ၣ် မုၢ်မဆါတနံၤညါ စးထီၣ်လၢတၢ်ဒုး ဟီၣ်ခိၣ်တၢ်ဒုးခံဘျီဘျီဝံၤအလီၢ်ခံ Soviet လီၤပှီၤဝံၤအလီၢ်ခံဂ့ၤနီၤ တၢ်ဒုးတၢ်ယၤဒိၣ်မုၢ်တအိၣ်လၢၤဘၣ် ပီၣ်က့ၤစးထီၣ်ကဒါက့ၤဖဲ လၢ Ukraine တၢ်ဒုးတၢ်ယၤဖဲ 2022 ဒီးပီၣ်က့ၤစးထီၣ်တၢ်ဖဲ 2023 အံၣ်စရ့လးတၢ်ဒုး Middle East တၢ်ဒုးန့ၣ်လီၤ. အဃိသတးန့ၣ်ဒီး ဖဲလၢမဟါပတဲဝဲဒၣ်တရူးခးဝဲဒၣ် ICBM Intercontinental Ballistic Missile မျိာ်လၢအယူၤပာ်တရံးဝဲဒၣ်ဟီၣ်ခိၣ်ရၢန့ၣ်မ့ၢ်နီၤ. အဝဲန့ၣ်န့ၣ် ဟီဒုဒီးတမၤကြီအသးဘၣ်. 44 နံၣ် အခးဝဲဒၣ်အကတၢၢ်တဘျီဖဲ 1980 အခးကွၢ်ဝဲဒၣ်မ့ၢ်နီၤ တမ့ၢ်ခးပှၤညီဘၣ် ခးကွၢ်ဝဲဒၣ်လၢတ့ထီၣ်ဝဲဒၣ် ဖဲန့ၣ်ဆၢန့ၣ် ကိးဝဲဒၣ်လၢ DF-5 DF တခါ ဖဲန့ၣ်အဝဲ လီၢ်ခံလီၤဒီး နံၣ် 40 44 နံၣ်လၢအံၤမး အဝဲက့ၤခးဒီးဝဲဒၣ်အသီတဘျီခဲခဲအံၤ ဒ်သိးပတဲန့ၣ်မ့ၢ်နီၤ. ဒီးကခးဝဲဆူမဲာ်ညါအါဒံး ကခးဝဲဒၣ်ဆူမဲာ်ညါအါဒံး ဒီးလၢအဝဲမၤတၢ်မၤဒ်အံၤအဃိန့ၣ်နီၤ အကဲဝဲဒၣ်အဆှၢဝဲဒၣ် signal လီၤ. ဒီးဖဲလၢအခးဝဲဒၣ်ဝံၤမဟါန့ၣ် ဒ်သိးပတဲန့ၣ်မ့ၢ်နီၤ ဘၣ်ဃုာ်ဝဲဒၣ်ဒီးအဝဲန့ၣ်က့ၤမၤဝဲဒၣ် Ocean 2024 exercise တၢ်ဒုးလၢထံဒီး Russia ဟံးဝဲတၢ်ခွဲးတၢ်ယာ်တခါလၢခးလိဝဲဒၣ် ဒီးတဲဝဲဒၣ်လၢသးတဲကျၢၤဝဲဒၣ်ပှၤထံကီၢ်လၢအိၣ်ဘူးသ့ၣ်တဖၣ်န့ၣ် ဝံၤကၠီလံလၢသးကခးကွၢ်ဝဲဒၣ် ICBM တခါအံၤ ဘၣ်ဆၣ်သနာ်က့ဒီးဖုၣ်ခီၣ်တသ့ၣ်ညါထွဲဘၣ်နီၤ. ဘၣ်ဆၣ်သနာ်က့ဒီး တၢ်ဂီၤမူတခါ ယအီတၢ်ဂီၤဘ့ၣ်ယကတဲလီၢ်ခံကဲး ဘၣ်ဆၣ်သနာ်က့ဒီး ဖုၣ်ခီၣ်န့ၣ် တသ့ၣ်ညါတဲဝဲဒၣ်လၢပှၤတတဲကျၢၤသးတၢ်နီတမံၤဘၣ်. အဃိဒီးမ့ၢ်တဲလၢတတဲကျၢၤဘၣ်လံဘျီဒ်န့ၣ် အကဲဝဲဒၣ်တၢ်တခါလၢ နတပာ်ကဲဝဲဒၣ်ပှၤဂုၤပှၤဂၤထံကီၢ်ဘၣ်. ဘၣ်မနုၤအဃိလဲၣ် တရူးန့ၣ် အဝဲဆိကမိၣ်လိာ်သးလၢအ power ဒိၣ်မး အ power မ့ၢ်တဒိၣ်နာ်က့လၢဟီၣ်ခိၣ်ဒီတဖျၢၣ်လၢမုၢ်နုာ်ဘၣ်ဆၣ်သနာ်က့န့ၣ် မ့မ့ၢ်လၢမုၢ်ထီၣ်တကဖီခီပၤဒီး Asia တခီပၤန့ၣ်န့ၣ် အဝဲပာ်သးလၢဒိၣ်ကတၢၢ်လီၤ. တၢ်ခဲလၢာ်န့ၣ် super power လီၤ အဝဲပာ်လီၤသးက့န့ၣ်မ့ၢ်နီၤ. အဃိန့ၣ် တပီၢ်ပာ်လံာ်ပာ်ကဲပှၤကညီအါအါဘၣ်ဒီး ဒ်သိးလၢ ပီၣ်လဲၣ်သ့ၣ်မတၤသ့ၣ်န့ၣ် တဲသးတၢ်ခဲလၢာ် ဟးလူၢ်ပှၤကိး ဟးလူၢ်ပှၤပီၣ်လဲၣ် သးတၢ်လဲၤလဲၤနီၤ ဆှၢလီၤဝဲဒၣ် ဒီးမၤဝဲဒၣ်တရူးန့ၣ် အတၢ်ဟူးတၢ်ဂဲၤန့ၣ် မၤဝဲဒၣ်ပတီၢ်တုၤလၢလဲၤလူလီၤဝဲဒၣ်ဟီၣ်ခိၣ် လဲၤလူဝဲဒၣ်မဲာ်လၢ ပီၣ်လဲၣ်အဖီလာ် ဒ်သိးလၢကဒုးကဲထီၣ်ဝဲဒၣ်ကိး ဘၣ်ဒီးကတဲဝဲဒၣ်လၢသးတၢ် ပတီၢ်ထဲန့ၣ်ညါနီၤ ဘၣ်ယ့လီၤဝဲဒၣ်ကျိၣ်စ့ဒီးတၢ်ဆၢကတီၢ်သ့ၣ်တဖၣ်န့ၣ် လၢပီၣ်လဲၣ်န့ၣ် လဲၤလူလီၤဝဲဒၣ်မဲာ် လဲၤလူလီၤဝဲဒၣ်ဟီၣ်ခိၣ်ဒ်သိးလၢကဒုးကဲထီၣ်ဝဲဒၣ်လၢကိးဒီးကကဲထီၣ်ဝဲဒၣ်အတၢ်လီၤ ကတဲဝဲဒၣ်လၢသးတၢ်န့ၣ်လီၤ. မၤဝဲဒၣ်ပတီၢ်တုၤထဲလဲၣ်န့ၣ် ဒီးတကးဒံးဘၣ်န့ၣ် အဝဲလဲၤ တမ့ၢ် အလဲၤမၤဝဲဒၣ်တၢ်အဆၢအိၣ်တခါမး လၢဒ်သိးလၢပီၣ်လဲၣ်ပူၤ ပှၤမၤဝဲဒၣ်တၢ်အဆၢ ပှၤကၠီလီၤစဲးဝဲဒၣ် မတၤဒ်လဲၣ် တၢ်ပိလိထီၣ်တဖျၢၣ်ဖျၢၣ်ဖျၢၣ်န့ၣ်မ့ၢ်နီၤ အဝဲလဲၤမၤစ့ၢ်ကီးဝဲဒၣ်လၢထံဖီလာ်န့ၣ်နီၤ တမ့ၢ်မၤဝဲဒၣ်လၢတၢ်ဖီခိၣ်ဘၣ် အဝဲမၤဝဲဒၣ်လၢပီၣ်လဲၣ်ဖီလာ်န့ၣ် ဒီးဝဲဒၣ်အဆၢ အဲၣ်ဒိးတဲဝဲဒၣ်လၢအဝဲအံၤန့ၣ် သး divide မ့ၢ်နီၤ သးနီၤဖးဝဲဒၣ်သးတၢ်ဆၢ မၤဝဲဒၣ်ပတီၢ်တုၤညါယ့လီၤဝဲဖးလၢ်ဒ်သိးပတဲန့ၣ်မ့ၢ်ဒီး အစ့အိၣ်ဒၣ်တရူးနီၤ ဒီးလၢအမၤဝဲဒၣ်မဟါကအခးဝဲဒၣ် ICBM ဝံၤန့ၣ် တၢ်မနုၤကဲထီၣ်အသးလဲၣ်. တနံၤညါအံၤနီၤ ခးဝဲဒၣ် 25 သီယါနီၤ 26 သီန့ၣ်နီၤ ကဘီသၢဘ့ၣ် လဲၤဝဲဒၣ်ဖဲ Taiwan Strait ပမ့ၢ်တဲဝဲဒၣ် Taiwan Strait န့ၣ် Taiwan အကဆူးပီၣ်လဲၣ် တရူးဒီး Taiwan အကဆူးပီၣ်လဲၣ်တခါန့ၣ်မ့ၢ်နီၤ ဒီးကဘီသၢဘ့ၣ်န့ၣ် မတၤတဂၤကဘီလဲၣ်နီၤ ဖုၣ်ခီၣ်ကဘီတဘ့ၣ် New Zealand ကဘီတဘ့ၣ် Australia ကဘီတဘ့ၣ် ကဘီသုးနီၤ တမ့ၢ်ကဘီ passenger ကဘီ logi တကျါန့ၣ်မ့ၢ်ဘၣ်. အဃိဒီးတၢ်ဟူးတၢ်ဂဲၤကဲတခါန့ၣ် ပတလိၣ်ပတဲလၢအဂ့ၢ်အါလၢၤဘၣ် တရူးန့ၣ် တူၢ်ဝဲတသ့ဘၣ်နီၤ အကဲသးတၢ် သးတၢ်လီၢ် နဟဲနတဃ့ခွဲး အဝဲမၤဝဲတကဲန့ၣ် မၤမၤလီၤန့ၣ် ဒ်သိးပတဲန့ၣ်မ့ၢ်နီၤ အဃိဒီးနဲတခးဝဲဒၣ် ICBM တခါအံၤဒီး နတၢ်ဟူးတၢ်ဂဲၤဒ်အဃိန့ၣ်ဒီး ထံကီၢ်လၢအဂၤကျါန့ၣ်က့ဒီး ကွၢ်ဒိးဝဲတသ့ဘၣ်. ဒီးဖဲဖဲန့ၣ် အဝဲ ဖုၣ်ခီၣ်အကဘီထံတဘ့ၣ်, ဒီးအဝဲ New Zealand ကဘီသုးထံတဘ့ၣ်, ဒီး Australia ကဘီသုးထံတဘ့ၣ်နီၤ. ဒီးဖဲဖဲန့ၣ် အဝဲဒၣ် New Zealand ကဘီသုးထံတဘ့ၣ်န့ၣ် ကိးဝဲဒၣ်လၢ HMNZS Aotearoa, မ့မ့ၢ်လၢ Australia ကဘီသုးထံတဘ့ၣ်န့ၣ် ကိးဝဲဒၣ်လၢ HMNZS Sydney နီၤ. ခီၣ်ခဲဆ့သၢဘ့ၣ်ပာ်ဖှိၣ်လိာ်သးခံဒီးပိာ်ထီၣ်လိာ်သးခံ လဲၤဝဲဒၣ်ဖဲတရူး အဝဲဒၣ် ဒီး Taiwan ပကိးဝဲဒၣ် Taiwan Strait ပီၣ်လဲၣ်က့ၢ်ကျိၤတခါန့ၣ် လၢတရူးတဲဝဲဒၣ်လၢသးတၢ်သးတၢ်လီၢ်တၢ်ကျဲဒိယုၢ်ဒီပျဲၤသရၣ်န့ၣ် ဒီးဖဲဖဲန့ၣ် အဝဲလဲၤဒီး မ့မ့ၢ်လၢဖုခီၣ်အကဘီတဘ့ၣ်န့ၣ် လဲၤဝဲဒၣ်န့ၣ် တံာ်တာ်ဝဲဒၣ်အနၣ်ရံၣ် 10 တၢ်န့ၣ်တမ့ၢ်လၢလဲၤလၢအချ့ဘၣ် ဆိသးကလဲၤ ပှၤဘၣ်ဆိမၤဆဲးအဲၣ်ဒၣ်ပၢ်တနီၤယဲနီၤ ကလဲၤဝဲဘိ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 ဒီးလဲၤဝဲဒၣ်တံာ်တာ်ဝဲဒၣ်အနၣ်ရံၣ် 10 ဝဲတရူးကိၢ်လိာ်ထီၣ်နီၤ ဒီးတရူးတဲဝဲဒၣ်လၢဖုခီၣ်န့ၣ် တပာ်ကဲဝဲဒၣ် နမၤဒ်န့ၣ် နမၤပတာ်ဝဲဒၣ် ယထံကီၢ်တၢ်သိၣ်တၢ်သီ နတပာ်ကဲဝဲဒၣ်ယပီၣ်လဲၣ်ပီၣ်ကျိၤ ပီၣ်လဲၣ်ပီၣ်တြီၤသ့ၣ်တဖၣ်ဘၣ်န့ၣ်လီၤ. အဝဲန့ၣ်န့ၣ် ဘၣ်ဆၣ်သနာ်က့ ဖုခီၣ်အီၤဒုးတတဲဆၢတၢ်နီတမံၤဒံးဘၣ်. ဖုခီၣ်တတဲတၢ်နီတမံၤဘၣ် ဖုခီၣ်အိၣ်ဃိဒိလီၤ. ဘၣ်ဆၣ်သနာ်က့ဒီးလၢအကျိၤအကျဲဒီးကမၤဝဲ လၢမၤဆဲးအဲၣ်တကပၤ ယကဘၣ်မၤစ့ၢ်ကီးနီၤ ဘၣ်မနုၤဃိလဲၣ်တၢ်အဝဲတဲဝဲဒၣ်သးခး ICBM သးတဲကျၢၤ ဖုခီၣ် ဖုခီၣ်တသ့ၣ်ညါတၢ်နီတမံၤမ့ၢ်ဧါ. ဒီးဖဲဖဲန့ၣ် အဝဲ ဒ်သိးပတဲန့ၣ်မ့ၢ်နီၤ တၢ်ဒ်အံၤဟီဒုန့ၣ် တရူးဟီဒုန့ၣ် အဝဲတမၤကြီဘၣ်ဒီးမၤဝဲဒၣ်တဘျီအံၤလံ ဒီးအတၢ်တိာ်တၢ်မုၢ်လၢ်န့ၣ် အိၣ်ဝဲဒၣ်တဘျုးမံၤ ဘၣ်ဆၣ်သနာ်က့ အဝဲတပာ်ဖျါဝဲဒၣ်ရှဲရှဲဘၣ်. ဘၣ်ဆၣ်သနာ်က့ဒီးပှၤလၢ expert မ့ၢ်နီၤ ပှၤလၢအနုာ်ပံနၢ်ပၢၢ်ဝဲဒၣ်ဘၣ်ဃးလၢကျိဖးဒိၣ်အဂ့ၢ်သ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်နီၤ တရူးန့ၣ် လၢအပူၤကွံာ်န့ၣ် ကခးဝဲဒၣ်ယံာ်ယံာ်တဘျီနီၤ နံၣ် 44 နံၣ်မးခးတဘျီ ဒီးခဲခဲန့ၣ် ကခးဝဲဒၣ်ဆူမဲာ်ညါအါထီၣ်ဒံး ကခးမ့ၢ်သ့န့ၣ် ကခးဝဲဒၣ်ကိးမုၢ်နံၤဒံး ကိးမုၢ်နံၤလီၤ. ဟ့ၣ်ဝဲဒၣ် signal လၢအဝဲအံၤန့ၣ် မ့ၢ်ဘၣ်တဲန့ၣ် တရူးန့ၣ် မၤလဲၤထီၣ်လဲၤထီသး develop သးလၢ စုကဝဲၤသ့ၣ်တဖၣ်န့ၣ်န့ၣ် ဖးချ့ညါ ဒ်သိးပတဲန့ၣ် မဟါတနံၤ သုမ့ၢ်သ့ၣ်နီၣ်ထီၣ်က့ၤန့ၣ်မ့ၢ်နီၤ တရူးမးန့ၣ် ဘၣ်ယိၣ်ဝဲဒၣ်လၢ sorry အမဲရကၤမးန့ၣ် ဘၣ်ယိၣ်ဝဲဒၣ်တရူးန့ၣ် nuclear ကအါန့ၣ်အဃိန့ၣ် ဘၣ်မၤ ဘၣ်ဂုာ်ကျဲးစၢး တဲသကိးတၢ်ဒီးတရူးလၢကဘၣ်မၤဝဲဒၣ် nuclear တၢ်အၢၣ်လီၤ treaty လၢဆဲးလီၤမံၤလၢ ကပာ်ပနီၣ်ဝဲဒၣ်မၤန့ၢ်ပှဲၤဖျၢၣ်ပှဲၤဖျၢၣ်ကဲန့ၣ်မ့ၢ်နီၤ. မ့ၢ်တမၤန့ၣ်န့ၣ် ဒ်သိးဝဲဒၣ်န့ၣ် 2050 န့ၣ် တရူးအ nuclear အါန့ၢ်အမဲရကၤလီၤ. န့ၣ်အမဲရကၤဘၣ်မၤဝဲဒီးလံာ်တခီပၤနီၤ. မ့မ့ၢ်ဒ်သိးလၢ business economy န့ၣ် ပတတဲလၢၤဘၣ်. တၢ်တခါန့ၣ်န့ၣ် ပမ့ၢ်ကွၢ်ဟီၣ်ခိၣ်ဒီတဖျၢၣ်န့ၣ် မ့ၢ်က့ၤ China လဲၤလဲၤလီၤနီၤ. တၢ်ဘၣ်မနုၤဃိလဲၣ် တရူးန့ၣ် အမၤညီတၢ်လၢပှၤဂီၢ်ဖးသးညါ ဖးညီညါ ဒီးအဝဲ မ့ၢ်ဘၣ်ဃးလၢ economy သ့ၣ်တဖၣ်န့ၣ်န့ၣ် ဟီဒ်န့ၣ် တရူးဒုး ပတဲလၢ number one တကမၣ်ဘၣ်. ချ့ရၣ် market သ့ၣ်တဖၣ်န့ၣ် ကဘၣ်မၤဝဲဒ်လဲၣ်, ကဆူးန့ၢ်ဝဲဒၣ် ကထုးန့ၢ်ဝဲဒၣ် customer အသးန့ၣ် ကဘၣ်မၤဝဲဒ်လဲၣ်နီၤ. မၤဝဲသ့ရၣ်အဃိန့ၣ်နီၤ လၢဟီၣ်ခိၣ်ချၢဒီးအဝဲဒၣ်အိၣ် top လံ, ဒီးသုးနီၣ်ဂံၢ်ဒီးအါစ့ၢ်ကီးဝဲဒၣ်လၢကတၢၢ်လၢဟီၣ်ခိၣ်ချၢဒီတဖျၢၣ်လီၤ. တမံၤလီၤလၢအကံၢ်အစီတခါန့ၣ် ဟီဒ်တလၢပှဲၤဒံးဘၣ်. အကံၢ်အစီတလၢပှဲၤဒံးဘၣ်. ယကွၢ်တရူးအတၢ်ကူၣ်ဘၣ်ကူၣ်သ့ဖးလဲၢ်ဖးထီညါလံ, ဖးထီညါလံ. ဒီးအဃိန့ၣ် ဆၢကတီၢ်ဘၣ်လံလၢအဝဲဒၣ်န့ၣ် ကဟ့ၣ်ဝဲဒၣ် signal ဆူကီၢ်မုၢ်နုာ်ဧိၤတကးဘၣ် ကီၢ်မုၢ်နုာ် Europe ကီၢ်ဖဲလဲၣ်နီၤ မၤယၤကလီကလီတန့ၢ်လၢၤဘၣ် တဘျီညါအံၤမ့ၢ်ယါ, ဒီးတကးဒံးဘၣ်နီၤ ကီၢ်လၢအဘူးဒီးအီၤ တဘူးတယံၤဒ်သိးပတဲဝဲဒၣ် Australia ဒီး New Zealand နာ်က့န့ၣ် အဲၣ်ဒိးဟ့ၣ်စ့ၢ်ကီးဝဲဒၣ် signal လၢအအံၤ ယတၢ်အိၣ်ဖဲအံၤ ယ ICBM နီၤ နနာ်က့န့ၣ် ဘၣ်ပလီၢ်နသးစ့ၢ်ကီးလီၤ. ဘၣ်မနုၤဃိလဲၣ် ပသ့ၣ်ညါလၢ အဝဲဒၣ် Australia မ့ၢ်ဂ့ၤ New Zealand မ့ၢ်ဂ့ၤန့ၣ် ပှၤတကပၤဃီလၢအမဲရကၤမ့ၢ်နီၤ ပှၤတကပၤဃီလၢအမဲရကၤအဃိသတးန့ၣ်ဒီး အဲၣ်ဒိးဒ်သိးလၢဟီၣ်ကဝီၤလၢမုၢ်ထီၣ် ဟီၣ်ကဝီၤလၢ Pacific သ့ၣ်တဖၣ်ဒီး Asia မုၢ်ထီၣ် Indo-Pacific န့ၣ် အဝဲအဲၣ်ဒိး power ဝဲဒၣ်မ့ၢ်နီၤအဃိန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်န့ၣ်လီၤ. ဒီးလၢမဟါတနံၤအဝဲခးဝဲဒၣ်န့ၣ်နီၤ ယကဒုးနဲၣ်ဆိဝဲဒၣ်လၢခဲကနံၣ် ပကတဲန့ၣ်လိာ်သး တရူးန့ၣ် မ့ၢ်ဘၣ်ကွၢ်ဝဲဒၣ်ထံကီၢ်လၢအအိၣ်ဒီး super power သ့ၣ်တဖၣ်န့ၣ် မ့မ့ၢ်က့ၤကွၢ်က့ၤန့ၣ် အဝဲဒၣ်တရူးန့ၣ် အဝဲ delay တစဲးဖိ, တရူးန့ၣ် အဝဲနီၢ်ကးလၢပှၤလီၢ်ခံဖးဒိၣ်ညါ, ဒီးခဲကနံၣ်အံၤဟီဒုဒီး အဝဲတနီၢ်ကးလၢၤဘၣ် ပသ့ၣ်ညါဘၣ်ဝဲလၢအဝဲဟဲက့ၤ ခီဖျိသးလၢခဲကနံၣ်အံၤတၢ်ဒုးန့ၣ် ဟဲက့ၤဟူးဂဲၤထီၣ်ဝဲဒၣ်လၢဟီၣ်ခိၣ်ချၢလံအဃိန့ၣ် အဝဲ အမဲာ်ကၠီၣ်နါကၠီၣ်ထီၣ်လံက့နီၤ, ဒီးဒွးဝဲဒ်သိးပတဲန့ၣ် တၢ်လၢဟီၣ်ခိၣ်ချၢဘ့ၣ်န့ၣ် နမ့ၢ်အဲၣ်ဒိးအိၣ်ဒီး super power န့ၣ် နီၣ်ဂံၢ်တၢန့ၣ် တၢ်စုကဝဲၤသုးမုၢ်သံၣ်ဘိန့ၣ် ကဘၣ်မ့ၢ်ဆူၣ်ကတၢၢ်န့ၢ်ပှၤဂၤမးလီၤ ပှၤကကၠီၣ်နၤမ့ၢ်နီၤ, အဃိန့ၣ် အဝဲဟဲက့ၤမၤဝဲဒၣ်ခဲခဲလံ, ICBM တအိၣ်အါအါဘၣ် ပတနၢ်ဟူဘၣ်ဝဲဒၣ်ဒ်သိးလၢ North Korea ဘၣ် North Korea န့ၣ် ICBM အိၣ်အမျိုးအါမး, ဒီးအဝဲဒၣ် Russia America ကီၢ်အဂၤ, ဘၣ်ဆၣ်သနာ်က့တရူးန့ၣ် ပမ့ၢ်တဲန့ၣ် ဟူထီၣ်လၢပှၤလီၢ်ခံ ဘၣ်ဆၣ်သနာ်က့ တုၤလၢအမၤဝဲလံဘျီန့ၣ် အတၢ်လဲၤဖးချ့ညါ, ဒီးဖဲအံၤန့ၣ် နကကွၢ်ဝဲဒၣ်တၢ်ဂီၤတခါအံၤနီၤ, ဖဲလၢပတဲဝဲဒၣ် 1981 ဖဲအခးဝဲဒၣ် 1981 အတ့ထီၣ်ဒီးအခးဝဲဒၣ် အဝဲဒၣ် ICBM ကျိဖးဒိၣ်ပာ်တရံးဟီၣ်ခိၣ်ဖဲဖဲန့ၣ်ဆၢကတီၢ်န့ၣ်နီၤ အကိးဝဲဒၣ်မံၤလၢ DF-5 မ့ၢ်နီၤ, DF-5 န့ၣ် အဝဲဒၣ် အယူၤတၢ်န့ၢ်တုၤဝဲဒၣ်လၢ 13,000 ကံလိမ့ၣ်, 13,000 ကံလိမ့ၣ် ဒီးဖဲန့ၣ်ဟီဒီးပူၤကွံာ်အနံၣ် 40 ဘျဲၣ်လံအဃိန့ၣ်ဒီး ဘၣ်သ့ၣ်သ့ၣ်တဂ့ၤဒ်သိးလၢတ့ထီၣ်ဝဲလၢလီၢ်ခံတကျါဘၣ် မ့ၢ်ဧါ, အတၢ်ယံၤဒ်ယံၤဖးထီညါ, ဘၣ်ဆၣ်သနာ်က့ဒီးဖဲလၢ 2006 န့ၣ်နီၤ, 2006 န့ၣ် အဝဲ တ့ထီၣ်ဒီးဝဲအသီတခါ, တ့ထီၣ်ဒီးဝဲအသီတခါန့ၣ် အခးတၢ်ယံၤန့ၢ်တုၤလၢကိးဝဲဒၣ်လၢ DF-31, DF-31 ဒီးအဝဲဒၣ် ခးဝဲဒၣ်နုာ်လၢ 11,000 ကံလိမ့ၣ်, 11,000 ကံလိမ့ၣ်, ဒီးလၢအဝဲ ခးဖဲမဟါတနံၤ September 25 သီန့ၣ် DF-41, ပကိးပတံၤသကိးပတဲန့ၣ် DF-41, ဒီးအမဲာ်သၣ်နါဒ့အပိၢ်စၢ်ဒီးသုကွၢ်ဒ်သိးလၢတၢ်ဂီၤပူၤဖျါအံၤသ့ၣ်နီၤ, ဒီးအဝဲခးတၢ်တခါအံၤန့ၣ် န့ၢ်တုၤလၢ 15,000 န့ၣ်လီၤ. 15,000 ကံလိမ့ၣ်န့ၣ်လီၤနီၤ. ဒီးလၢ DF-41 လၢအတ့ထီၣ်လီၢ်ခံကတၢၢ်ဒီးခးဝဲဒၣ်မဟါတခါန့ၣ် အချ့န့ၣ် 25 time, 25 စး, ပမ့ၢ်တဲလၢ 25 စးန့ၣ် တမ့ၢ်လၢလၢ 10 time လၢၤဘၣ်နီၤ တမူတကိးနီၤ, ညီနုၢ်န့ၣ် ပနၢ်ဟူဘၣ်ဝဲဒၣ် hypersonic န့ၣ် 10 time မ့ၢ်ဧါ, အဝဲဒၣ်ချ့ဃိးစးအစး 10, ချ့န့ၢ်ဝဲဒၣ်အကလုၢ်လဲၤဒၣ်န့ၣ် အဝဲဒၣ်ဃိးစးအစး 10, ဒီးအဝဲအ ICBM လၢ DF-41 ခဲက့တခါန့ၣ် သးပတဲန့ၣ်မ့ၢ် ဘၣ်ဒီးအတၢ်ကချ့ကတၢၢ်လၢ ICBM ခဲလၢာ်အကျါလီၤ. 25 စး နကနၣ်ဝဲမ့ၢ်နီၤ 25 စးဒုဒီး တဲဝဲဒၣ်လၢမ့ၢ်အဲၣ်ဒိးခးဝဲဒၣ်အမဲရကၤန့ၣ် ပတဲတၢ်အဒိလီၤ အမ့ၢ်ဘၣ်ဒုးလိာ်သးမ့ၢ်မ့ၢ်ခးမ့ၢ်ဂ့ၤ ဘၣ်ဆၣ်န့ၣ် ဒွးဝဲဒၣ်လၢ distance တၢ်ဒ့ၣ်စဲးလၢတရူးကီၢ်ဆူအမဲရကၤအယံၤန့ၣ် မ့ၢ်ခးဝဲဒၣ်န့ၣ် တံာ်တာ်ထဲမံးနံး 30 န့ၣ်လီၤ. ဖးချ့ညါနီၤ ဖးချ့ညါစ့ၢ်ကီးန့ၣ်လီၤနီၤ အဝဲန့ၣ် ICBM တၢ်မၤ ဘၣ်ဒီးအတၢ်ဂ့ၤတၢ်ဝါအိၣ်ရၤမးလၢအဝဲဒၣ်အ DF-41 တခါအံၤမ့ၢ်နီၤ တဲဝဲဒၣ် ဒုၣ်ဒါဖီၣ်ဝဲဒၣ်တန့ၢ်ဘၣ် ဒုၣ်ဒါဖီၣ်မ့ၢ်န့ၢ် ဘၣ်မနုၤလဲၣ် တၢ်လၢမျိာ်န့ၣ် တမူတကိး အလဲၤတၢ်ဒ်ယံၤန့ၣ် အဒ်ကဘဲးလီၤလီၤ. ဒီးအဒဲးလဲၤတၢ်ဒ်ယံၤန့ၣ် အဒ်ကိၢ်လီၤ. တုၤလၢအမ့ၢ်ကိၢ်န့ၣ် တၢ်လၢမျိာ်လၢအယူၤန့ၣ် ပှၤဖီၣ်အီၤလၢ radar မ့ၢ်ဂ့ၤ ပှၤကဖီၣ်အီၤလၢ defense မ့ၢ်ဂ့ၤန့ၣ် ပှၤသူဝဲဒၣ် heat လီၤမ့ၢ်နီၤ ပှၤသူဝဲဒၣ်အကိၢ်လီၤ မျိာ်န့ၣ် အမ့ၢ်လဲၤလံဘျီဒ်န့ၣ် အကိၢ်လီၤ အဃိန့ၣ် ပှၤကဖီၣ်ဝဲဒၣ်လၢ heat န့ၣ် ပှၤကသ့ၣ်ညါလီၤ. ဘၣ်ဆၣ်သနာ်က့ဒီး အဝဲတ့ဝဲဒၣ်တၢ်တခါန့ၣ်ဒ်သိးလၢ အဝဲဒၣ်ဒုၣ်ဒါဖီၣ်တန့ၢ်ဘၣ် ဒုၣ်ဒါဖီၣ်ဒ်သိးလၢ ဖီၣ်ကွၢ်ဝဲဒၣ်ကလဲၤတုၤဖဲလဲၣ် ကခးလီၤတဲာ်ဝဲအဂီၢ်မ့ၢ်ဂ့ၤန့ၣ် တညီဘၣ်န့ၣ်လီၤ တဲဝဲဒၣ်ကဲန့ၣ်မ့ၢ်နီၤ အတၢ်ဂ့ၤတၢ်ဝါအိၣ်စ့ၢ်ကီးဝဲဒၣ်တၢ်တခါန့ၣ် ဒီးတဲဝဲဒၣ်လၢ အဝဲမ့ၢ်ပကတဲလဲၣ် အမ့ၢ်သးခးဝဲဒၣ်တဘျီဘျီန့ၣ် တကီတခဲဘၣ်. ဒီးကျိဖးဒိၣ်တရၢအံၤ တဖျၢၣ်ဖျၢၣ်ဖးဒိၣ်ကံနီၤ နကွၢ်ပှၤတီဝဲဒၣ်လၢကါ 18 ဘ့ၣ် ဘ့ၣ် 20 န့ၣ် စးထီၣ်ဝဲလၢခိၣ်လၢခံကတၢၢ်တၢၢ်န့ၣ် ဂီၤသးဂီၤနီၤ အယၤသံ ဒီး တၢ်ဖးဒိၣ်တၢ်ဖးတုၤယဲယဲန့ၣ် နကခးအီၤတဘျီတဘျီန့ၣ်နီၤ အဝဲတမ့ၢ်တၢ်လၢအညီဘၣ်. အဃိန့ၣ် အဝဲတ့ဝဲဒၣ် အ DF-41 လၢပကတဲဝဲဒၣ်လၢအကတၢၢ်ခဲကဲတခါလီၤမ့ၢ်နီၤ အ design န့ၣ် မၤသးကဲအံၤ အဝဲတ့လီၤဆီဆီန့ၢ်ဝဲဒၣ်လၢ အကစၢ်ကါလီၤဆီဆီ အကါဘ့လီၤဆီဆီ ဒၣ်ဝဲဒၣ် special လၢ တီဝဲဒၣ်လီၤဆီဆီလၢ ICBM တခါအံၤလီၤ. ဘၣ်မနုၤအဃိလဲၣ် နမ့ၢ်တပာ်ထီၣ်ဃာ်အီၤကဲကဲအံၤဘၣ်န့ၣ် ကၠီထီၣ်ကၠီလီၤတညီဘၣ်တၢ်တရၢအံၤနီၤ. အဃိန့ၣ် လၢတ့ထီၣ်ဝဲလံန့ၣ် automatic န့ၣ် ဟဲဃုာ်ဒီးအကစၢ်ကါဒၣ်ဝဲလၢအဘၣ်လိာ်သးမ့ၢ် ဆံဃိးဘ့ကါ ကါဘ့ 20 ဒီးတမ့ၢ်ကါဘ့ဖိဆံးဘၣ် ကါလၢကါသုးဖးဒိၣ်ကါဘ့ကျါန့ၣ်အီၤ. ဒီးအဃိန့ၣ် တ့ဝဲဒၣ်ဖဲဖဲန့ၣ် အဃိန့ၣ်ဒီး အဝဲမ့ၢ်ဘၣ်လဲၤဆီလီၤဝဲဖဲလဲၣ် မ့ၢ်သးကခးဝဲလၢမုၢ်ထီၣ်ဒီးလဲၤနီၣ်ဟီလၢမုၢ်ထီၣ် မ့ၢ်သးကခးလၢကလံၤစိးလဲၤနီၣ်မုၢ် အတၢ်ကညီမ့ၢ်နီၤ အတၢ်ကညီလၢမ့ၢ်လိၣ်သူဝဲဒီးထုးထီၣ်ဝဲဒၣ်လၢအကိၤဒီးပူၤဃဲ လဲၤနီၣ်ထီၣ်ဝဲဒၣ်ဒီး မ့ၢ်အဲၣ်ဒိးခးခးဝဲဒၣ်ဃဲကဲန့ၣ်မ့ၢ်နီၤ ဒီးမ့ၢ်တလိၣ်ဘၣ်ဒီးကပာ်ဝဲဒၣ်လၢကိၤဒီးပူၤဒီးအပာ်ဝဲတၢ်လီၢ်တၢ်ကျဲန့ၣ်လၢ ဒုၣ်ဒါနာ်က့န့ၣ် တသ့ၣ်ညါဝဲဘၣ်နီၤ ဒုၣ်ဒါ ဖီၣ်ဝဲတဘၣ်နီတလိၣ်ဘၣ်လၢတရူးန့ၣ်ပာ်ဝဲဒၣ်တၢ်လီၢ်ဖဲလဲၣ်. ညီနုၢ်န့ၣ်ထံကီၢ်တနီၤနီၤန့ၣ် သမူသကိးသ့ၣ် ဒ်လၢပကနၣ်တၢ်ကစီၣ်ညီနုၢ် Russia နီၤ Russia န့ၣ် မ့ၢ်အပာ်ဝဲဒၣ်အ defense ဖဲလဲၣ် အပာ်အ drone ဖဲလဲၣ် အပာ်အကဘီယူၤဖဲလဲၣ်န့ၣ် အါတက့ၢ်ပှၤသ့ၣ်ညါတၢ်ဒီးပှၤခးဟးဂီၤအတၢ်န့ၣ်နီၤ ပှၤခးဟးဂီၤအတၢ်န့ၣ် Ukraine န့ၣ်နီၤ မ့ၢ်န့ၢ်နီၢ်ကီၢ်တၢ်ခွဲးတၢ်ယာ်လၢခးမျိာ်ယံၤန့ၢ်န့ၣ် Russia အစုကဝဲၤတၢ်လီၢ်န့ၣ် ဟးဂီၤအါန့ၢ်ဒံးအလီၢ်ခဲက့ၤန့ၣ် ပှၤတဟ့ၣ်အတၢ်ခွဲးတၢ်ယာ်ဖဲန့ၣ် မၤတသ့ဘၣ် မၤဖဲအမၤသ့န့ၣ် ဟးဂီၤတစှၤလံဘၣ် Russia က့ၡူတစှၤလံဘၣ် လၢ Ukraine ခးဟးဂီၤဝဲဒၣ်အသိလီၢ် အစုကဝဲၤလီၢ် အ drone လီၢ် အကဘီယူၤပျီၢ်သ့ၣ်တဖၣ်န့ၣ်မ့ၢ်နီၤ ကချံသန့ဧါဒ်သိး ပနၢ်ဟူထီဘိန့ၣ် အဃိသတးန့ၣ်ဒီး အဝဲ မ့မ့ၢ်လၢတရူးအ DF-41 ခါန့ၣ် ပာ်ဝဲဒၣ်လၢတၢ်လီၢ်လၢ ပှၤကဖီၣ်လၢမတၤလဲၣ် ပှၤကစကဲလၢမတၤလဲၣ်န့ၣ် ပှၤတသ့ၣ်ညါဘၣ်လၢ ဖဲလၢမ့ၢ်တသူဝဲဘၣ်ဆၢကတီၢ်န့ၣ်မ့ၢ်နီၤ မ့ၢ်သူဒီးတီထီၣ်တလဲၤ တ့လီၤဆီဆီဝဲဒၣ်န့ၣ်လီၤ. ဒီးတီဝဲဒၣ်ဒီး nuclear န့ၣ် ပမ့ၢ်တဲလၢ ICBM လီၤဒီးတီန့ၣ်လီၤ. ဒီးတီဝဲဒၣ် မ့မ့ၢ်လၢအဝဲဒၣ် DF-41 န့ၣ် တီဝဲဒၣ်ဒီးမျိာ် အခိၣ်သၣ်ဃံတဘျီန့ၣ် န့ၢ်ဝဲဒၣ်အဖျၢၣ် 10 အခိၣ်သၣ်ဃံအဘျီန့ၣ် အဖျၢၣ် 10 ဒီးမ့ၢ်အဲၣ်ဒိးတီ nuclear န့ၣ် န့ၢ်ဝဲဒၣ်န့ၣ်လီၤ. အဃိသတးန့ၣ်နီၤ အဝဲန့ၣ်တရူးအတၢ်ကူၣ်ဘၣ်ကူၣ်သ့လၢပဆိကမိၣ်လၢထဲန့ၣ်ညါဘၣ်ထဲန့ၣ်ညါဘၣ်န့ၣ်ဒီး မၤဝဲဒ်ကယီကယီန့ၣ်ဒီး မၤလဲၤမၤက့ၤ ICBM န့ၣ် ချံန့ၢ်က့ၤပှၤဂၤလံ. ဒီး တမ့ၢ်အတဲအူဘၣ် ဖဲမဟါတနံၤန့ၣ် အခးဝဲဒၣ်န့ၣ်ဒီး ဒ်သိးလၢအ target အိၣ်ဝဲဒၣ်အသိးန့ၣ် အခးဝဲ အတၢ်ဘျၢတ fail ဘၣ်နီၤ. ပမ့ၢ်တဲတၢ်ကတိၤလၢကိၤလၤဝါတ fail ဘၣ်စံးဒၣ်န့ၣ် အတၢ်န့ၣ်တလိၣ်ကမၣ်ဘၣ်. ဆ့ၣ်ဝဲဖဲန့ၣ်ဘၣ်ဖဲန့ၣ်လီၤ. ဆ့ၣ်ဝါဒီးဘၣ်ဝါလီၤ. ဆ့ၣ်အ့ၣ်ဘၣ်အ့ၣ်လီၤ. ဆ့ၣ်ဘံၣ်ဘၣ်ဘံၣ်လီၤမ့ၢ်နီၤ. တလွဲနီတစဲးဘၣ်. ဒီးခးတၢ်မဟါန့ၣ် တမူတကိးသ့ၣ် ခးတၢ်မဟါန့ၣ်နီၤ ခးထီၣ်ဝဲလၢတရူးကီၢ်န့ၣ် တဘူးဘၣ်တမူတကိးနီၤ သုကွၢ်ဝဲဒၣ်အဟဲယူၤအံၤ လဲၤလီၤတဲာ်ဘူးဝဲဒၣ်လၢအဝဲဒၣ် France အပီၣ်လဲၣ်အကိးဝဲဒၣ်လၢ Polynesia တၢ်လီၢ်ဟီၣ်ကဝီၤပီၣ်လဲၣ်ခါအကဲဘၣ် အဘၣ်ဃးဝဲဒၣ်လၢ France အတၢ်လီၢ်မ့ၢ်နီၤ ဒီးတၢ်လီၢ်တဖၣ်အံၤန့ၣ် ညီနုၢ်န့ၣ် လၢအပူၤကွံာ်န့ၣ် France သူဝဲဒၣ်လၢ ခးကွၢ်ဝဲဒၣ် nuclear ခးကွၢ်အကစၢ်တၢ်စုတၢ်ကဝဲၤ ဒီးဟဲဟးထီၣ်ဝဲဒၣ်လၢတရူးကီၢ်န့ၣ် ဟဲယူၤဝဲဒၣ်တုၤလၢ အဝဲဒၣ်ပီၣ်လဲၣ် Pacific လၢပတဲဝဲဒၣ်လၢအဘူးဝဲဒၣ်လၢ ဘူးတံၢ်ဃီၤဝဲဒၣ်လၢ France Polynesia တၢ်လီၢ်ဖဲဖဲအံၤန့ၣ် ဟဲယူၤဝဲဒၣ်တကလးဒီးတကထိယဲၢ်ကယၤ တကလးတကထိယဲၢ်ကယၤ ကံလိမ့ၣ် ဖးယံၤညါ ဘၣ်မနုၤဃိလဲၣ် အဝဲ IDF 41 တခါန့ၣ် ယူၤဒၣ်န့ၣ်လၢ တကလးယဲၢ်ကထိယါ တကလးယဲၢ်ကထိအဃိန့ၣ် အဝဲခးဝဲဒၣ်ဟီဒုဒီး ခးဝဲဒၣ်မဟါတနံၤန့ၣ်ဟီဒုဒီး ဆ့ဝဲဒၣ်ဖဲ အတၢ်လဲၤတုၤဝဲဒၣ်တၢ်လီၢ်ဖဲဒီး အိၣ်အစီၤစူၤယံၤဝဲဒၣ် တကလးတကထိယဲၢ်ကယၤ ဒီးလၢ Australia တဘူးကီးဘၣ် နမ့ၢ်ယါ တလၢတလၢဘူးကလဲၤတုၤလၢကီၢ် France ညါ နမ့ၢ်ယါ ဒ်သိးပတဲန့ၣ်မ့ၢ်နီၤ အဃိန့ၣ်န့ၣ် Australia New Zealand ဒုဒီး တရူးအဲၣ်ဒိးတဲဝဲဒၣ်လၢ ယမ့ၢ်အဲၣ်ဒိးခးနၤလၢ ယ ICBM ယခးသ့လီၤ အဲၣ်ဒိးမၤကဖိသး မၤဒိၣ်သးဒ်သိးလၢပှၤကကၠီၣ်အီၤ ပှၤကပျံၤအီၤဒီး ပာ်ဖျါထီၣ်ဝဲဒၣ်လံ ဒီးတဲဝဲဒၣ်လၢတဘျီတဝံၤဘၣ် ကမၤဝဲဒၣ်ကဲကိးမုၢ်နံၤလီၤ ဒ်သိးလၢ ပှၤကသ့ၣ်ညါအီၤ ယတၢ်အိၣ် ယတၢ်အိၣ်က့မ့ၢ်မနုၤမတၤမ့ၢ်ယါ ဒ်သိးလၢပှၤမၤဟူးပှၤမၤပျံၤပှၤမၤဖုးအီၤတဘူၣ် ပှၤကကၠီၣ်ဘၣ်အီၤဒ်န့ၣ်မ့ၢ်နီၤ အစ့ၢ်ကီးန့ၣ် ဟဲဝဲဒၣ်ကဲကဲန့ၣ်လီၤ အဂၤတအိၣ်ဘၣ် ဒ်သိးပတဲန့ၣ်မ့ၢ်နီၤ ဒီးအဝဲဟီဒုဒီး မၤတၢ်အၢၣ်လီၤမၤတၢ်အီလီၤဒီး အဝဲဒၣ် Russia စ့ၢ်ကီး ဒီး share န့ၢ်လိာ်သးတၢ်ဂ့ၢ်တၢ်ကျိၤ information တၢ်ခူသူၣ်ဘၣ်ဃးလၢ စုကဝဲၤ ICBM လီၤ nuclear တရၢန့ၣ်မ့ၢ်နီၤ တၢ်ဒီမူဒီတကိး ဒီသိၣ်ဒီမှံၤမ့ၢ်နီၤ ဒီးဘၣ်မၤဝဲဒၣ်န့ၣ်မ့ၢ်ဧါ အဃိန့ၣ်ဒီး တရူးတဲဝဲဒၣ်လၢဆူမဲာ်ညါဒု ပျဲဝဲဒၣ်ကီၢ်မုၢ်နုာ်သ့ၣ်တဖၣ်န့ၣ် အဝဲဒၣ်ဟဲ မၤဆဲးအ့ မၤဂ့ၤဂူာ်မၤပျံၤမၤဖုးပှၤတသ့လၢၤဘၣ်မ့ၢ်နီၤ ပကဘၣ်ပျးဝဲဒၣ်န့ၣ်လီၤ အဝဲတဲဝဲဒၣ်ကဲကဲန့ၣ်တခါန့ၣ် လၢတၢ်ဂ့ၢ်ကဲကဲန့ၣ်အဃိန့ၣ် အဝဲ လၢတၢ်ဂ့ၢ်ကဲကဲန့ၣ်အဃိန့ၣ် တနံၤညါအံၤ အဝဲဒၣ် Australia ဒီး New Zealand ဒီး ဖုၣ်ခီၣ်အကဘီထံသုးသၢဘ့ၣ်န့ၣ် လဲၤဆဲးအ့ဝဲဒၣ်ဖဲ အတဲဝဲဒၣ်လၢသးတၢ်လီၢ်ပှၤလဲၤတန့ၢ်နီတဂၤဘၣ်န့ၣ် ပှၤလဲၤဝံၤပှၤဟဲက့ၤ ပှၤလဲၤပှၤဟဲက့ၤနီၤ အပူၤကွံာ်တယံာ်ဘၣ် Germany ကဘီထံလဲၤက့ၤမ့ၢ်ယါဒ်သိးပတဲန့ၣ်မ့ၢ်နီၤ ဘျီဒီး Philippines ကဘီလဲၤက့ၤ အဃိန့ၣ်ဒီး တဲဒီးပှၤတပျံၤအီၤဘၣ်အဃိန့ၣ် အဝဲဒၣ်ဝဲတၢ်ယဖးဒိၣ်ညါဒီး မ့ၢ်လဲၤယတဲတၢ်ပှၤကညီပှၤတကနၣ် မနုၤမတၤဒီး ပျးလီၤဝဲဒၣ်ကွဲးတကွဲးလံ ဒီးသးကမၤဝဲဒၣ်ဒံးထီဘိဒ်သိးလၢပှၤကကၠီၣ်န့ၣ်လီၤ မ့ၢ်ပှၤကၠီၣ်ကၠီသ့ၣ်ညါဘၣ် ဒီးတၢ်လၢပပာ်သူၣ်ပာ်သးတခါန့ၣ်ဒီး အဝဲခဲခဲအံၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ ခဲခဲအံၤတဘၣ်ဝဲဒၣ်လၢ UNG တၢ်အိၣ်ဖှိၣ်မ့ၢ်ယါ သမူသကိးသ့ၣ်ဒ်သိးလၢယတဲတၢ်ကစီၣ်န့ၣ် အဃိန့ၣ် အမဲရကၤန့ၣ် ဂုာ်ကျဲးစၢးဝဲဒၣ်ဒီးအသိၣ်အမှံၤသ့ၣ်တဖၣ်န့ၣ်လၢ လဲၤဘျၢလီၤ လဲၤ invest လီၤအကျိၣ်အစ့ လဲၤမၤအါထီၣ်တမူတကိးလၢ Indo-Pacific သ့ၣ်တဖၣ်န့ၣ် တၢ်ဘၣ်တရူးတမုာ်ဘၣ် ဒီးတမုာ်ဘၣ် ဘၣ်ဆၣ်လၢအမဲရကၤမၤလီၤဒီး အမဲရကၤထံၣ်ဝဲဒၣ်လၢတရူးတၢ်ဟူးတၢ်ဂဲၤအိၣ်ဒ်အံၤ ဒီးခးကွၢ်ဝဲဒၣ် ICBM အဖီခိၣ်န့ၣ်နီၤ တနံၤညါအံၤစ့ၢ်ကီးလၢအဝဲဒၣ် Modi လၢအမ့ၢ်ဝဲဒၣ် India ကီၢ်ခိၣ်ဒီး Joe Biden စ့ၢ်ကီးန့ၣ် ကတိၤသကိးတၢ်လၢတဲဝဲဒၣ်လၢအဝဲသ့ၣ်ဆူမဲာ်ညါ ကဖီၣ်လိာ်စုဒီး ကလဲၤမၤအါထီၣ်ဝဲဒၣ်တၢ်ဟူးတၢ်ဂဲၤဆူမုၢ်ထီၣ်တခီပၤန့ၣ်လီၤ. အဝဲန့ၣ်ဒုးသ့ၣ်ညါလၢၤဘၣ် အဝဲန့ၣ်တၢ်မၤအသးလၢမုၢ်ထီၣ်ဒီးမုၢ်နုာ်ဒီး Middle East ဒီး Europe မုၢ်ထီၣ်တၢ်ဒုး Europe မုၢ်ထီၣ်တၢ်ဒုး Ukraine ဒုးတဟါညါအံၤ ယကွၢ် အအိၣ်လၢအဒုးလီၤအသးန့ၣ်လီၤ. သနာ်က့ဒီးတၢ်ဂ့ၢ်တခါလၢ အဘၣ်ဃးဝဲဒၣ်လၢ တၢ်ဂ့ၢ်တခါလၢအဘၣ်ဃးဝဲဒၣ်လၢ Putin တနံၤညါ အဝဲဟဲကတိၤတၢ်ကဒီးလံ တၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ. Putin တဲဝဲဒၣ်ကလဲၣ် အဝဲဟဲတဲဝဲဒၣ်အသီတဘျီလံ. အဝဲဘၣ်ယိၣ်တၢ်တခါက့ၤ Putin န့ၣ် အဝဲဘၣ်ယိၣ်တၢ်တခါလၢအမဲရကၤန့ၣ် ကဟ့ၣ်ဝဲဒၣ်တၢ်ပျဲလၢ Ukraine န့ၣ် ကခးဝဲဒၣ် မျိာ်သ့ၣ်တဖၣ်န့ၣ်လၢယံၤဘျီဒီး ပှၤကခးဟးဂီၤ စုကဝဲၤတၢ်လီၢ်တၢ်ကျဲသ့ၣ်တဖၣ်ဒ်သိးပတဲတ့ၢ်အပူၤကွံာ်န့ၣ်မ့ၢ်နီၤ အဘၣ်ယိၣ်ဝဲတကပၤန့ၣ် အဘၣ်ယိၣ်က့ၤ လၢအဘၣ်ယိၣ်ဝဲအဃိန့ၣ် အဟဲတဲပျံၤတဲဖုးဝဲဒၣ်အမဲရကၤဒီးမ့ၢ် Ukraine မ့ၢ်ဂ့ၤ Ukraine သိၣ်မှံၤသ့ၣ်တဖၣ်န့ၣ် ဟ့ၣ်လီၤတဂ့ၤ နမ့ၢ်ဟ့ၣ်ဒီးယကခး nuclear ဒီးအကခးဝဲသ့သ့ ပှၤမ့ၢ်ဟ့ၣ်ပှၤတၢၢ်န့ၣ် ဘၣ်မနုၤအဃိလဲၣ် တၢ် nuclear အဖိဆံး technical weapons nuclear တရၢန့ၣ် အဆီလီၤပာ်ဃာ်သးဝံၤလၢာ်လံ အအိၣ်လၢအကတူၢ်လိာ်ခလိာ်လီၤ ဒ်သိးပတဲန့ၣ် လၢအဆံးတရၢမ့ၢ်နီၤ တမ့ၢ်ဒ်သိးလၢအဒိၣ်တရၢလၢအမဲရကၤဂီၢ် အဲကလံးဂီၢ်ဒံးဘၣ် ဘၣ်ဆၣ်သနာ်က့ အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤန့ၣ် အဝဲဒၣ် Putin န့ၣ် ဝံၤကျီလီၤဝဲဒၣ် အ nuclear တၢ်သိၣ်တၢ်သီသ့ၣ်တဖၣ်န့ၣ် အခံဒ်သိးလၢ မ့ၢ်ဘၣ်သူဝဲနီၤ ပှၤတဟဲခးဆိအီၤလၢ nuclear ဘၣ်နာ်က့ လၢအပူၤကွံာ်န့ၣ် ပှၤမ့ၢ်ဟဲခးသး nuclear မးသးကခးမ့ၢ်ဧါ, ပှၤမ့ၢ်ဟဲခးသးလၢမျိာ်လၢမၤဘၣ်ဒိဝဲဒၣ်အထံအကီၢ်အထံဖိကီၢ်ဖိ အတၢ်ဘံၣ်တၢ်ဘၢန့ၣ်န့ၣ် အဝဲကခး, ခဲခဲန့ၣ် မၤကျီလီၤဝဲဒၣ်တတံၤလၢအဘၣ်ဃးလၢ nuclear လၢအကသူဘၣ်ဝဲကခးဘၣ်ဝဲတၢ်သိၣ်တၢ်သီန့ၣ် ခဲခဲန့ၣ် အဝဲတနံၤညါအံၤစ့ၢ်ကီး Putin တဲဝဲဒၣ်လၢ ပှၤမ့ၢ်ဟ့ၣ်ဝဲဒၣ်တၢ်ပျဲလၢ Ukraine ခးဝဲဒၣ်တၢ်ယံၤကံလိ200 300န့ၣ် ဘၣ်လီၤ သးဝဲ သးကခးလၢ nuclear တဘျီဃီလီၤမ့ၢ်နီၤ အဝဲတဲဝဲကဲကဲန့ၣ် လၢတၢ်ဂ့ၢ်တခါန့ၣ်အဃိန့ၣ်ဒီး ပှၤလၢကဟံးတၢ်ပျဲတရၢန့ၣ်ဒီး ကဘၣ်တဲမးတဲလီၤ, ကဘၣ်တဲလီၤ, ဘၣ်တဲသကိးမးတဲသကိးလီၤ, ကဘၣ်ဟ့ၣ်ယၤ တဘၣ်ဟ့ၣ်ယၤ, တဟ့ၣ်ဘၣ်ဒီး Ukraine န့ၣ် လဲၤကၠီဒီး Victoria Plan န့ၣ် မ့ၢ်ဟ့ၣ်ယၤန့ၣ် ယကမၤကဲကဲ မ့ၢ်ယၤ ယကမၤနၢၤတၢ်ဒုး, ဒီးတဟ့ၣ်က့ဘၣ်ဒီး လီၢ်ကီၢ်ဃီဒီးလၢ Ukraine ဒီးနၢၤတၢ်ဒုးက့ တအဲၣ်ဒိးလၢ Russia ဒီးနၢၤတၢ်ဒုးက့ဘၣ်မ့ၢ်ယၤ, တဟ့ၣ်ဒီးဘၣ်ယိၣ်ဂၤဒီးပှၤကခး nuclear က့, အဃိန့ၣ်န့ၣ် အိၣ်သကိးတဲမးတဲနီၤ, ကီၢ်ခိၣ်ကီၢ်နၢ်တရၢန့ၣ် မၤတၢ် 24 hour လီၤ, ယကွၢ်ပှၤကဲတၢ်ခိၣ်တၢ်နၢ်တဒံးဘၣ်ဒီး အမံဘၣ်လၢအနၣ်ရံၣ်လီၤ, အမံဘၣ်န့ၣ် အမံမီၢ်ဘၣ်နီၢ်ဆါဒီး အတၢ်အိၣ်ဖှိၣ်အိၣ်တံၢ်ဒၣ်လဲာ် ယကနၣ် တၢ်ယါမးယတဲတဲတၢ်ကစီၣ်န့ၣ် ယသးကမံဘၣ်န့ၣ် ယလူကွၢ်ဒံးတၢ်ကစီၣ်ဒံးချုးဒံး မ့ၢ်ခဲမ့ၢ်ဆ့ၣ်မ့ၢ်ကဟဲကလဲၣ်ကလဲၣ်မ့ၢ်ယၤ, အဃိန့ၣ်လၢကီၢ်ခိၣ်ကီၢ်နၢ်တရၢန့ၣ်ဒီး အဝဲတၢ်ခိၣ်တၢ်နၢ်ဒီး UN ခိၣ်နၢ်မ့ၢ်တရၢန့ၣ် ဘၣ်ကျဲၤတၢ်ဒံးဆိကမိၣ်သးဒီး အမံဘၣ်န့ၣ် အမံမီၢ်ဘၣ်န့ၣ်လၢ အဘၣ်ကျဲၤတၢ်ဒံး အသးဆိကမိၣ်သးမံမးချုးဘၣ်လီၤနီၤ, အဝဲန့ၣ်န့ၣ် တၢ်မၤအသး Putin တၢ်ကတိၤတထံၣ်န့ၣ်လီၤ, အဝဲဒၣ် ပှၤကၠီၣ်အီၤစ့ၢ်ကီးဒီး မ်နီၤ ပှၤကၠီၣ်န့ၣ် တဲလၢပှၤကၠီၣ်ဒီးတကမၣ်ဘၣ်, အဝဲအဘၣ်လီၤ, မ့ၢ်တကၠီၣ်ဘၣ်န့ၣ် ပှၤဟ့ၣ်တၢ်ပျဲဖးယံၤသးမၤဒ်လဲၣ်မ့ၢ်ယၤ, နဟ့ၣ်လီၤပှၤညီမျိာ်ခးတၢ်ဖးယံာ်လံဒီး နတဟ့ၣ်ပှၤတၢ်ပျဲခးတုၤလၢ ကံလိ 200 300 နမၤန့ၢ်ပှၤလၢလံာ်မံၤမးမးမ့ၢ်ယၤ, ပမ့ၢ်တကၠီၣ်ပှၤပျဲဖးယံာ်လံ အဃိန့ၣ် ကနၣ်ထံဒံးဘၣ်ဆၣ်ပကကွၢ်, အဃိန့ၣ် နမ့ၢ်ပျဲလံစံးတၢ်ဒီး အဝဲဒၣ် nuclear အဝဲဒၣ် Russia မ့ၢ်ခး nuclear လၢ Ukraine ဒီး အဝဲ နကဘၣ်အိၣ်ဝဲဒၣ်ဒီး plan A plan B ယဲမ့ၢ်ယၤ, နကဘၣ်မၤက့ၤကၠၢ်ကၠၢ်လီၤ မ့ၢ်ယၤ, အတၢ်န့ၣ်န့ၣ် ယၤသ့ၣ်ဘၣ်သီ ယမ့ၢ်အိၣ်ဘၣ်လၢကီၢ်ခိၣ်လီၤ ယမၤတၢ်တဘၣ်ယီၤတၢ်တခါနီၤ, အဲၣ်ဒိးလၢ Ukraine နၢၤတၢ်ဒုးက့ ဟ့ၣ်ဝဲတၢ်လၢလၢပှဲၤပှဲၤဒီးဟ့ၣ်တဘူၣ်ဘၣ် ယဆိကမိၣ်သး ကအိၣ်ခိးန့ၢ်ဝဲတုၤလၢ အဝဲဒၣ် Ukraine ဃ့ nuclear ပတသ့ၣ်ညါဘၣ်မ့ၢ်နီၤ, ဘၣ်မနုၤဃိလဲၣ် Ukraine ပှၤမ့ၢ်ခးလၢ nuclear ဘျီဒီး အမ့ၢ်တဘၣ်နာ်က့ဒီထံဒီကီၢ်ဘၣ်နာ်က့ မ့ၢ်ပှၤသုးဖိလၢတၢ်မဲာ်ညါဒူၣ်ဒီးလိၣ်ဒုးတၢ်လၢၤဘၣ်နီၤ, မူလၢာ်လံတဒၣ် မူလၢာ်လီၤန့ၣ် တလိၣ်ဒုးတၢ်န့ၣ်သံဖဲန့ၣ်တဂၤဂၤလီၤ, အဝဲန့ၣ်န့ၣ်လၢပတဲဘၣ်န့ၣ်လီၤသးတဟါညါအံၤ တၢ်ကစီၣ်တၢ်ပိာ်ထွဲ လၢအဝဲဒၣ်လၢအံၤလၢဘၣ်တကဲးတမှဲၤန့ၣ်လီၤ, စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တဘိအံၤ, တၢ်ဘျုးဒိၣ်မးလီၤ, သုဟ့ၣ်ဂံၢ်ဘါ subscribe မ့ၢ်တ subscribe ဘၣ်ဒီး ဝံသးစူၤဟ့ၣ်ဂံၢ်ဘါလၢ subscribe ထူလီၤဝဲဒၣ်ဒၢလၢဖိသူသူဖိ, တၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုတဂ့ၤန့ၣ်လီၤ, ဟါလၢဂ့ၤနၤလၢဂ့ၤ တၢ်ဘျုးနီၤ.